နံၤလၢအဂ့ၤ, ယွၤပှၤဂီၢ်မုၢ်ကိးဂၤဒဲး, တၢ်ဆူသးခုစံးဘျုးကစၢ်ယွၤ, ပာ်မူဒံးယၤလၢတနံၤညါအံၤ, ယကမၤလိဒံးတၢ်လၢအအိၣ်, ယကထီၣ်ဘၣ်အကၠိ, ဒ်န့ၣ်အသိး ပဝဲသ့ၣ် ယွၤပှၤဂီၢ်မုၢ်ကိးဂၤဒဲးလီၤ. ပှၤလၢအမၤလိအကၠိဖျိသ့ၣ်တဖၣ်ဒုး အဝဲဒုးအိၣ်ဘှံး အဝဲကိးက့ၤဝဲ ပှၤလၢအမၤလိအကၠိတဖျိဒံးသ့ၣ်တဖၣ် ပာ်တ့ၢ်ဝဲ, ဘၣ်ဆၣ်တနီၤနီၤ အသးတအိၣ်မၤလိ ကစၢ်ယွၤအကလုၢ်ကထါ ကစၢ်ယွၤအကၠိဒုး ဘၣ်တဘၣ်ကကိးက့ၤဝဲဆိဆိသ့စ့ၢ်ကီးလီၤ. ဖျိအံၤတဖျိအံၤ, ဒ်သိးပဖိပလံၤတနီၤနီၤ အသးတအိၣ်မၤလိဒၣ်ဝဲန့ၣ် ပတဲဒီးဒုးမၤလိလၢတၢ် ပုံစံမျိုး န့ၣ်လီၤ. အဃိန့ၣ်တနံၤညါအံၤဒ်လဲၣ်ဒ်လဲၣ် ကစၢ်ယွၤပာ်မူပှၤန့ၣ် ပာ်မူပှၤဒ်သိး ပကမၤလိတၢ်လၢအဝဲ အခီၣ်ထံးမဲာ်ညါ, ပကဟံးန့ၢ်တၢ် တနံၤညါအံၤကတဲပှၤတၢ်မနုၤလဲၣ်, ကမၢပှၤတၢ်ဒ်လဲၣ်, ကသိၣ်ပှၤဒ်လဲၣ်, အဝဲအံၤမ့ၢ်တၢ်အကါဒိၣ်လီၤ. ဒ်န့ၣ်အသိးစံးဘျုးက့ၤ ယွၤပှၤဂီၢ်မုၢ်လၢဘူၣ်သကိးဘါသကိးတၢ်ဒီးပှၤလၢမုၢ်ဂီၤနၣ်ရံၣ်အံၤ, လၢတၢ်လီၢ်ကိးပူၤဒဲး, ယွၤတၢ်ဆိၣ်ဂ့ၤဆိၣ်ဝါထူးထီၣ်ကလီၤဘၣ်လၢသုလိၤ, မ့ၢ်တၢ်ဆိၣ်ဂ့ၤဆိၣ်ဝါဆိးဘၣ်စၢၤလၢမုၢ်ဂီၤနၣ်ရံၣ်လီၤ. တဂီၤညါအံၤ လၢဝဲပအိၣ်ဖဲဒ်မ့ၢ်ဝဲဒၣ်ဂီၤခီလီၤ. တဂီၤအံၤ ပကဟံးန့ၢ်တၢ်ဂံၢ်အဘါ, ပကက့ၤဒုးသ့ၣ်နီၣ်လီၤက့ၤပသး, မ့ၢ်ဒၣ်တၢ်အလီၢ်လံၤဖိလၢပနၢ်ဟူဘၣ်ခဲအံၤခဲအံၤလီၤ. တၢ်ဂ့ၢ်အခိၣ်တီဖိဒုးကမ့ၢ်ဝဲဒၣ်တၢ်ဒဲးဘး တၢ်လၢတၢ်ဒဲးဘးအဂ့ၢ်န့ၣ် ပနၢ်ဟူလီၤ, ပနၢ်ဟူတဘိယူၢ်ဃီလီၤ. ဘၣ်တဘၣ်ပတအဲၣ်ဒိးကနၣ်လၢၤဘၣ်နီၤ. ဘၣ်ဆၣ်ဒ်လဲၣ်ဒ်လဲၣ်နီၤ, ယွၤပှၤဂီၢ်မုၢ်လၢသးအိၣ်ကနၣ် တၢ်ကစီၣ်လၢမုၢ်ဂီၤနၣ်ရံၣ်သ့ၣ်တဖၣ် ဝံသးစူၤ ဃ့ဘါထုကဖၣ်ဆိလၢသုသးအပူၤ ဒ်သိးကနၢ်ပၢၢ် ယွၤအသးစီဆှံကဒုးနၢ်ပၢၢ် ဘၣ်ဃးဒီးတၢ်ဒဲးဘးနီၤ. အဝဲအံၤမ့ၢ်တၢ်ဃ့ကညး ယွၤပှၤဂီၢ်မုၢ်ကိးဂၤဒဲးလီၤ. ယွၤအသးစီဆှံမ့ၢ်တမၤတၢ် ပတနၢ်ပၢၢ်ကစၢ်ယွၤအကလုၢ်ကထါဘၣ်နီၤ. ဒ်ပှၤပၢၤလီၢ်ဆ့ၣ်နီၤဖးဖျါတ့ၢ်ဝဲဒၣ်လံာ်စီဆှံတၢတဆၢလၢအမ့ၢ်ဝဲဒၣ် 1 ယိၤဟၣ်အဆၢဒိၣ် 5 အဆၢဖိ 17 န့ၣ်တၢ် ကယဲၢ်တၢ်တတီတလိၤဘၣ်န့ၣ် မ့ၢ်တၢ်ဒဲးဘးလီၤ. တၢ်တုၤပမၤတၢ်ဝံၤဒီး ပတီပလိၤတသ့အီၤဘၣ်. အစှၤကတၢၢ် ပမ့ၢ်ဂုာ်ကျဲးစၢးတီလိၤနာ်က့ထဲလဲၣ်ထဲလဲၣ် တၢ်လီအဝါဖိသ့ၣ်တဖၣ် ဒုးကဘၣ်အိၣ်ထီၣ်လီၤ. တၢ်တသ့ဘၣ် တသ့ဘၣ်. နကလဲၤတီတီကီတီဒဲးဒ်တသ့ဘၣ်. ယကလဲၤတၢ် ဒ်ယၤဒ်ယဂ့ၤကစီဒီး ယဒ်တလိၣ်ဘၣ်နီၤ. ပှၤတနံၤစါဂီၤဒ် တမ့ၢ်အီၤလၢကစၢ်ခရံာ်ဟဲလီၤစ့ၢ်ကီးဘၣ်. တနံၤညါအံၤ ကစၢ်ခရံာ်ဟဲလီၤလၢ ပဝဲလၢပစံးလီၤပသးလၢ ပတတီတလိၤဘၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. အဃိသတးဒီး ဒီးခံတီၤတတီၤလၢအဖျါဝဲဒၣ်ဖဲ ရိမ့ၤအဆၢဒိၣ် 3 အဆၢဖိ 23 န့ၣ် လံာ်စီဆှံတဲဝဲဒၣ်ဖဲ အဂ့ၢ်ဒ်အံၤ, ပှၤခဲလၢာ်မၤတၢ်ဒဲးဘး, ဆိုတော့ တလိၣ်လၢပငြင်းလၢၤဘၣ်. ဘၣ်မနုၤအဃိလဲၣ် ကစၢ်ယွၤသးမးက့ၤဝဲလၢလံာ်စီဆှံအပူၤဝံၤလံ. တၢ်လၢလံာ်စီဆှံန့ၣ်မ့ၢ်ဝဲဒၣ် စာချုပ် တခါလၢကစၢ်ယွၤချုပ်က့ၤလၢမတၤမး မၤဟးဂီၤအီၤတန့ၢ်လၢယွၤတပှၤကညီဘၢၣ်စၢၤဘၣ်အဃိန့ၣ် အဝဲသးမးဃာ်ဝဲလၢလၢပှဲၤပှဲၤလံ, ပှၤခဲလၢာ်မၤတၢ်ဒဲးဘး, အခီပညီပမ့ၢ်ပှၤတၢ်ဒဲးဘးဖိလီၤ. ပမ့ၢ်ပှၤတၢ်ဒဲးဘးဖိလီၤ. ပဂုာ်ထူၣ်ဖျဲးတသ့လၢၤဘၣ်, ပတဲလီၤပသးဒ်လဲၣ်ဒ်လဲၣ်တသ့လၢၤဘၣ်, ပမ့ၢ်ပှၤတၢ်ဒဲးဘးဖိလီၤ. ပကဆိကမိၣ်တနံၤညါအံၤ တုၤမ့ၢ်ပဝဲသ့ၣ် ပသ့ၣ်ညါလီၤပသးလၢ ပဆူးပဆါ, ပသ့ၣ်ညါလီၤပသးလၢပဂံၢ်စၢ်ဘါစၢ်လၢနီၢ်ခိ ပဆူးပဆါလံတဘျီဃီန့ၣ် ပဂုာ်ကျဲးစၢးလဲၤဆူ ကသံၣ်သရၣ်လၢကမၤဘျါက့ၤပှၤ, ကသံၣ်သရၣ်လၢကဒုးပူၤဖျဲးပှၤလၢတၢ်ဆါဝဲအံၤ, ကသံၣ်သရၣ်မ့ၢ်ဂ့ၤ ပှၤတဂၤဂၤမ့ၢ်ဂ့ၤ ကသဆၣ်ထီၣ်အခံလၢပှၤဒ်သိးပကအိၣ်ဆူၣ်ထီၣ်က့ၤအဂီၢ် ဒ်န့ၣ်အသိးလီၤ. ပမ့ၢ်နၢ်ဟူတၢ်ကစီၣ်လၢ ပမၤကတၢၢ်တခါခါအဃိဒီး ပကဘၣ်လီၤဘၣ်လၢဃိာ်ပူၤလီၤ. ပမံၤဟဲထီၣ်လံတၢ်ကဖီၣ်ဘၣ်လီၤန့ၣ် ပဃ့ၢ်ပူၤဖျဲးပသး ပဃုတၢ်ထူၣ်ဖျဲးအကျဲ. ဘၣ်ဆၣ်တနံၤညါအံၤ ပကဆိကမိၣ်သကိးတၢ်တခါလၢ ပသ့ၣ်ညါလီၤပသးလၢပမ့ၢ်တၢ်ဒဲးဘးဖိလံဒီး ပအဲၣ်ဒိးအိၣ်ဒၣ်အ့အ့ဆ့ဆ့ဖိဝဲအံၤ မုာ်ဘၣ်ပှၤဖိဝဲအံၤန့ၣ် မ့ၢ်တၢ်မနုၤလဲၣ်. မ့ၢ်တၢ်မနုၤလဲၣ်. အဝဲအံၤဒ်ပကဘၣ်ဆိကမိၣ်အီၤ အဝဲအံၤမ့ၢ်တၢ်အကါဒိၣ်နီၤ. ဘၣ်မနုၤအဃိလဲၣ်န့ၣ် ပထံၣ်ဘၣ်ပှၤအါဂၤန့ၣ် ဝဲဒ်ပတဂ့ၤတဝါတလၢတပှဲၤဘၣ် ဒီးအိၣ်ဒၣ်ဒ်န့ၣ်လီၤ. ဝဲဒ်မ့ၢ်ပှၤတၢ်ဒဲးဘးဖိလီၤ ဒီးအိၣ်ဒၣ်ဒ်န့ၣ်လီၤ. အိ အဝဲတဂၤမၤတၢ်ဒဲးဘးအါန့ၢ်ယၤဒ် ယဲယတၢ်ကိညၢ်တဆဲဒ်, ယဲယမၤနာ်က့န့ၣ် ယလဲၤဘါယွၤတုၤဒ်အဟ့ တၢ်အဝဲအံၤန့ၣ် မ့ၢ်ဝဲဒၣ်မုၣ်ကီၤလံၢ်အလှဲကွဲးနီၤ. တၢခံသၢကကိးက့ၤနၤဆူအအိၣ်, ထၢနုာ်ဃာ်ဝဲဒၣ်အခီၣ်တဃာ်, ထၢနုာ်ဃာ်ဝဲဒၣ်တၢ်နါအသးအၢအခီၣ်တဃာ်လၢနပူၤအံၤန့ၣ် တနံၤညါအံၤနတဆိကမိၣ်တသ့ဘၣ်. တနံၤညါအံၤနကဘၣ်ဆိကမိၣ်တၢ်ဂ့ၢ်ဝဲထံထံဆးဆးနီၤ. အဃိသတးဒီး ပသ့ၣ်ညါလီၤပသးလံအခဲအံၤ, ပကဘၣ်မၤဒ်လဲၣ်. လီၤဆီဒၣ်တၢ်လံာ်စီဆှံတဆၢလၢ ဧ့ၤဘြံၤအဆၢဒိၣ် 3 အဆၢဖိ 13 ဖဲန့ၣ်, ဧ့ၤဘြံၤအဆၢဒိၣ် 3 အဆၢဖိ 13 န့ၣ် တဲဝဲဒၣ် ယွၤလၢအမူဝဲ, မ့မ့ၢ်ဒီးတစးထီၣ်လၢသုခံကိးမုၢ်နံၤ, ဖဲတၢ်ကိးလၢမုၢ်မဆါအဖၢမုၢ်အံၤ ဒ်သိးသုသုတကိၢ်, သုသးသုတကိၢ် လၢတၢ်ဒဲးဘးအတၢ်လီတၢ်ဝ့ၤအဃိ နီတဂၤတဂ့ၤ. ကစၢ်ယွၤအကလုၢ်ကထါတဲဝဲဒၣ် မ်ပကဒုးပလီၢ်လီၤပသး, ပကဒုးတစးထီၣ်လီၤပခံမး, ခဲအံၤ ပကတစးထီၣ်လီၤအါထီၣ်ပခံအသီတဘျီမးနီၤ. တဘၣ်ဆိကမိၣ်လၢတၢ်ဝဲယသ့ၣ်ညါလံ ယခီဖျိလံဘၣ်ဆၣ် ပဝဲဒ်ပဖျိလံမ့ၢ်မးန့ၣ် ပှၤလၢတဖျိဒံးသ့ၣ်တဖၣ်လၢ မုၣ်ကီၤလံၢ်လှဲဃာ်အီၤလၢ တၢ်ဒဲးဘး ပသ့ၣ်ညါလီၤပသးလၢမ့ၢ်ဘၣ်တၢ်ဒဲးဘးဖိ အဲၣ်ဒိးအိၣ်ဒၣ်အ့စ့စ့ဖိသ့ၣ်တဖၣ်အဂီၢ်ဒီး ပကဘၣ်တစးထီၣ်အခံနီၤ. ဘၣ်မနုၤအဃိလဲၣ်, ကစၢ်ယွၤအကလုၢ်ကထါတဲဝဲလီၤတံၢ်လီၤဆဲးလၢ ပကဘၣ်တစးထီၣ်လၢပခံကိးမုၢ်နံၤဒဲးနီၤ. ဘၣ်မနုၤအဃိလဲၣ်န့ၣ် ဖဲတၢ်ကိးလၢမုၢ်မဆါအဖၢမုၢ် ဆၢကတီၢ်နၣ်ရံၣ်ခဲအံၤ မ့ၢ်ဆဲးခဲ ဆၢကတီၢ်လၢတၢ်ကိးက့ၤပှၤအဖၢမုၢ် အဖၢမုၢ် အဖၢမုၢ်အဃိန့ၣ် ဒ်သိးနီၤ ပသု ပသးသုတကိၢ်လၢပကမၤတၢ်ဒဲးဘးအပူၤတဂ့ၤအဂီၢ် အဝဲအံၤမ့ၢ်ဝဲဒၣ်တၢ်အကါဒိၣ်ဒိၣ်မးလီၤ. ဘၣ်မနုၤအဃိ ပမ့ၢ်ဆိကမိၣ်ကွၢ်ထံထံဆးဆး ဘၣ်မနုၤအဃိ ပသ့ၣ်ညါလီၤပသးလၢပမ့ၢ်တၢ်ဒဲးဘးဖိဒီးပအိၣ်အ့စ့စ့လဲၣ်. အဂ့ၢ်ဒ်အံၤ, ပအိၣ်မူ ကစၢ်ယွၤတ့လီၤပှၤ နီၢ်ခိ နီၢ်သး ဒီးသးသမူသၢခါ ဖဲမိၢ်ဒိၣ်ပၢ်ဒိၣ်တမၤကမၣ်ဒံးတၢ်အခါ သးသမူမ့ၢ်တၢ်အဒိၣ်ကတၢၢ်, သးသမူပၢၤနီၢ်ခိဒီးသးသမူပၢၤနီၢ်သး, ဘၣ်ဆၣ်မိၢ်ဒိၣ်ပၢ်ဒိၣ်မၤကမၣ်တၢ်ဝံၤအလီၢ်ခံဝဲန့ၣ် နီၢ်သးဒီးနီၢ်ခိန့ၣ်ပၢၤက့ၤဝဲဒၣ်သးသမူ, သးသမူန့ၣ်အိၣ်က့ၤဝဲဒၣ်လၢတၢ်ဖးလၢ်အဃိန့ၣ် တနံၤညါအံၤ ပနီၢ်ခိမ့ၢ်ဆါန့ၣ် ပသ့ၣ်ညါလၢပဆါ, အဃိပအဲၣ်ဒိးဃုကျဲလၢပကဘျါ ပနီၢ်သးမ့ၢ်ဆါနာ်က့ ပသ့ၣ်ညါလၢဆါ, အဃိန့ၣ် ပဃုကျဲဒ်သိးကဘျါ, ဘၣ်ဆၣ်သးသမူ မ့ၢ်တၢ်ဟဲလၢယွၤ, အဃိသတးဒီး အဝဲအံၤန့ၣ် တၢ်ဒဲးဘး ပမၤတၢ်ဒဲးဘးန့ၣ်မ့ၢ်ဝဲဒၣ် သးသမူအတၢ်ဆါ, အဝဲအံၤဝိညာဉ်ရောဂါ, သးသမူအတၢ်ဆါအဃိန့ၣ် ခီဖျိလၢပမ့ၢ်တၢ်ဒဲးဘးဖိအဃိန့ၣ် သးသမူအံၤအိၣ်လၢနီၢ်သးဒီးနီၢ်ခိအဖးလၢ်အဃိန့ၣ် မၤသးဒ်သိးတဆါဘၣ်ပှၤဘၣ်, မၤသးဒ်သိးတဆါဘၣ်စ့ၢ်ကီးပှၤဘၣ်. အဃိန့ၣ် ပအဲၣ်ဒိးအိၣ်ဒၣ် အ့အ့စ့စ့ အ့အ့စ့စ့ဖိ, အဝဲအံၤပဘၣ်တနံၤညါအံၤ ပကတစးထီၣ်ပခံဒီး ပကပလီၢ်ပသးအဒိၣ်ကတၢၢ်နီၤ. ဘၣ်မနုၤအဃိလဲၣ်န့ၣ် မ့ၢ်ပသ့ၣ်ညါလီၤပသးလၢပမ့ၢ်တၢ်ဒဲးဘးဒီးပမၤတၢ်ဒဲးဘးန့ၣ် ဘၣ်ပှၤမ့ၢ်တဆါဘၣ်ဆၣ်သနာ်က့န့ၣ် တၢ်လၢသးသမူန့ၣ် ဟဲခီဖျိလၢယွၤအဃိဒီးဘၣ်ယွၤဆါဒိၣ်မး, ယွၤဃုကျဲ, ယွၤသ့ၣ်ညါဝဲလၢပထူၣ်ဖျဲးတသ့ဘၣ်အဃိန့ၣ် ယွၤကတဲာ်ကတီၤဝဲဒၣ်ကျဲလၢ ဟ့ၣ်လီၤဝဲဒၣ်အဖိခွါခရံာ်သးဘိ. ဘၣ်မနုၤအဃိလဲၣ်, တၢ်ဒဲးဘး ဘၣ်မနုၤအဃိပမၤအီၤလဲၣ်. စီၤပီလူးအနီၢ်ကစၢ်ဒၣ်ဝဲတဲဝဲ, တမ့ၢ်ယမၤဘၣ်, မ့ၢ်ဝဲဒၣ်တၢ်အၢလၢအအိၣ်လၢယပူၤ. တုၤပတဲလၢသးသမူ တၢ်ကတိၤလၢဝိညာဉ်န့ၣ် ပကဘၣ်နၢ်ပၢၢ်အဝဲအိၣ်ဝဲဒၣ် ယွၤအသးသမူလၢအမ့ၢ်ဝဲဒၣ် ယွၤသးမုၢ်စီဆှံ, ပှၤကညီအသးသမူလၢအမ့ၢ်ဝဲဒၣ် တၢ်အူသဖိနုာ်ဝဲဒၣ် သးသမူလၢအမ့ၢ်ဝဲဒၣ် ဇံဝါအသဲး, ဒီးကလူးအသးသမူ နၢ်ဝိညာဉ်လၢအမ့ၢ်ဝဲဒၣ် အကကွၢ်ထွဲပှၤလၢအစူၢ်က့ၤနာ်က့ၤ ကစၢ်ယ့ၣ်ၡူးခရံာ်သ့ၣ်တဖၣ်, ဒီးမုၣ်ကီၤလံၢ်သးသမူလၢအမ့ၢ်ဝဲဒၣ် နးဆိ, နးဆိဝိညာဉ်နီၤ, သးသမူဒ်န့ၣ်အသိးသ့ၣ်တဖၣ်န့ၣ် အခဲအံၤ တနံၤညါအံၤ ဘၣ်မနုၤအဃိ သးအတၢ်ဆါ, သးအတၢ်ဆါလၢပမၤတၢ်ဒဲးဘးသ့ၣ်တဖၣ်အံၤ ပတတူၢ်ဘၣ်လဲၣ်န့ၣ် အခီပညီ အဝဲနီၢ်သးအံၤအိၣ်က့ၤဝဲဒၣ်လၢ သးသမူန့ၣ်အိၣ်က့ၤဝဲဒၣ်လၢနီၢ်ခိဒီးနီၢ်သးအဖးလၢ်အဃိ တနံၤညါအံၤ ပကဘၣ်ဆိကမိၣ်က့ၤအီၤထံထံဆးဆး အဝဲအံၤမ့ၢ်တၢ်ကါဒိၣ်လၢပတၢ်အိၣ်မူနီၤ. အဃိန့ၣ် ပမ့ၢ်တဟီထီၣ်ကွံာ်သးအၢအဝဲန့ၣ်လၢအအိၣ်လၢပပူၤန့ၣ် ပမၤ ပစူၢ်က့ၤနာ်က့ၤကစၢ်ခရံာ်ဘၣ်ဆၣ်သနာ်က့ဒီး မ့ၢ်ဒၣ်တၢ်တခါလၢ ပကဘၣ်ဆိကမိၣ်ထံထံဆးဆး, ပကဘၣ်ဆိကမိၣ်ထံထံဆးဆး, တၢ်လၢပှၤကတိၤကစၢ်ယ့ၣ်ၡူးခရံာ်အဂ့ၢ် ဒီးပှၤဟီသရၣ်ကစၢ်ယ့ၣ်ၡူးခရံာ်အဂ့ၢ်ဒ်နာ်က့န့ၣ် တဘၣ်ဆိကမိၣ်လၢ ယွၤအသးမုၢ်စီဆှံမၤတၢ်ဒီးအီၤအဃိဟီသရၣ်ဝဲတဂ့ၤ. သးအၢအသးလၢအမ့ၢ်ဝဲဒၣ် မုၣ်ကီၤလံၢ်အသးလၢအဟီ, မုၣ်ကီၤလံၢ်လၢအသ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်, မုၣ်ကီၤလံၢ်လၢအအဲၣ်ဒိးဟီသရၣ်ကစၢ်ယ့ၣ်ၡူးခရံာ်အဂ့ၢ် နာ်က့န့ၣ်အိၣ်ဝဲ, အဝဲန့ၣ်အိၣ်ဝဲနီၤ, အဝဲန့ၣ်န့ၣ် ပလဲၤကပာ်အီၤတသ့ဘၣ်. အဃိန့ၣ်တနံၤညါအံၤ ပကဘၣ်ဆိကမိၣ်လီၤပသးလၢ ထံထံဆးဆးလၢ ပဟ့ၣ်တၢ်ကစီၣ် ပကတိၤကစၢ်ယွၤအဂ့ၢ်အံၤန့ၣ် မ့ၢ်စ့ၢ်ကီးယွၤသးစီဆှံမၢပကတိၤဧါ, မ့တမ့ၢ်န့ၣ် သးအၢအသးမၢပကတိၤဧါ. တၢ်ဝဲအံၤန့ၣ် လၢစီၤပီလူးအစိၤခါနာ်က့န့ၣ် စီၤပီလူးကၠိၣ်ဘၣ်ဝဲ, စီၤပီလူးထံၣ်ဘၣ်ဝဲ တၢ်ကီတၢ်ခဲဒ်အံၤသ့ၣ်တဖၣ်နီၤ. အဃိသတးဒီး တုၤပတဲလၢအါတက့ၢ်ဝဲ ပဆိကမိၣ်ဒၣ်ညီညီလီၤ. ပှၤတဂၤဒ်ဆီတလဲသးဝံၤလံ ကတိၤထဲတၢ်ကပီၤ အတၢ်ကတိၤသ့ၣ်တဖၣ် ကတိၤထဲကစၢ်ယ့ၣ်ၡူးခရံာ် ဘၣ်ဆၣ်ယၤခီဝဲက့ၤလီၤဃံၤက့ၤ, ဘၣ်မနုၤအဃိလဲၣ်, ဘၣ်မနုၤအဃိလဲၣ်န့ၣ် ပနၢ်ပၢၢ်သ့လၢ သးအၢနာ်က့ဟီသရၣ်တၢ်သ့, သးအၢနာ်က့ဟ့ၣ်တၢ်ကစီၣ်သ့နီၤ. အဃိန့ၣ် ဘၣ်ဆၣ်သးအၢန့ၣ် အဝဲသ့ၣ်ညါဒၣ်ဝဲကစၢ်ခရံာ်, အဝဲဟ့ၣ်ဝဲဒၣ်တၢ်ကစီၣ်အပတီၢ်န့ၣ် အိၣ်ဒၣ်ထဲသိး တဲဒၣ်ဝဲလၢကစၢ်ခရံာ် ကစၢ်မ့ၢ်ကစၢ်လၢအမ့ၢ်အတီ, ကစၢ်လၢအဂ့ၤ, ကစၢ်လၢအဆိၣ်ဂ့ၤပှၤ, ကစၢ်လၢတၢ်အုၣ်က့ၤခီၣ်က့ၤကစၢ်လီၤ. ဘၣ်ဆၣ် ကဆဲးတဲဝဲတုၤလၢ နကဘၣ်နာ်အီၤ, နကဘၣ်ဒိးစူၢ်ဒိးဘျၢနသးလၢပၢ်ကစၢ်ဖိကစၢ်သးစီဆှံ ကစၢ်အမံၤဒီး နကဘၣ်ကဲထီၣ်အပျဲၢ်တတီၤန့ၣ် အဝဲပံးဃာ်ဝဲလီၤ. အဝဲန့ၣ်န့ၣ် တၢ်သးခုကစီၣ်ဟဲလၢမုၣ်ကီၤလံၢ်နီၤ. ဘၣ်မနုၤကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအသးန့ၣ် ဟ့ၣ်လီၤဝဲဒၣ်လၢပှၤလၢအနာ်သ့ၣ်တဖၣ်န့ၣ် ကဘၣ်တဲဝဲတုၤလၢ ကဘၣ်ဒိးစူၢ်ဒိးဘျၢသးဒီးကဲထီၣ်အပျဲၢ်. အဝဲအံၤန့ၣ် တနံၤညါအံၤ ပကဆိကမိၣ်ထံထံဆးဆးလၢ ပတၢ်မၤတၢ်သးခုကစီၣ်ဒီးပတၢ်ကတိၤတၢ်အပူၤနီၤ. သးအၢန့ၣ်ကတိၤဝဲသ့, သ့ၣ်ညါကစၢ်ယ့ၣ်ၡူးခရံာ်အဂ့ၢ်ဒိၣ်န့ၢ်ဝဲဒ် ကတိၤတၢ်မုာ်နကနၣ်သ့, ဘၣ်ဆၣ်န့ၣ် တဲဒၣ်ဝဲလီၤ. နာ်အံၤတနာ်အံၤ အိၣ်လၢနစုပူၤ. ဘၣ်ဆၣ်တနံၤညါအံၤ ကစၢ်ခရံာ်အနီၢ်ကစၢ်ဒၣ်န့ၣ် တဲဝဲဒၣ်တုၤလၢပကဘၣ်တဲအီၤတုၤလၢအကဲထီၣ်ပပျဲၢ် ဘၣ်ဆီထီၣ်တၢ်အိၣ်ဖှိၣ်. အဃိန့ၣ်တနံၤညါအံၤ ပကဆိကမိၣ်က့ၤတၢ်ဂ့ၢ်ဝဲအံၤထံထံဆးဆးနီၤ. တၢ်ဒဲးဘးလၢပမၤအီၤနီၤ, တၢ်ဒဲးဘးလၢပမၤအီၤန့ၣ် လံာ်စီဆှံတဲဝဲဒၣ် တမ့ၢ်ပမၤဘၣ်, မ့ၢ်ဝဲဒၣ်သးအၢလၢအအိၣ်လၢပပူၤထီဘၣ်ပသးအဃိဒီးပမၤလီၤ. အဃိသတးဒီးတနံၤညါအံၤ ပမ့မ့ၢ်ပှၤတဂၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်က့ၤခီၣ်က့ၤကစၢ်န့ၣ်, ဒ်အမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤ, ကစၢ်ခရံာ်အသွံၣ်လၢအယွၤလီၤဝဲလၢထူၣ်စုညါအလိၤန့ၣ်, တၢ်ဒဲးဘးလၢပမၤအီၤကိးမံၤဒဲးန့ၣ် ကစၢ်ယွၤပျၢ် ကစၢ်ယွၤပျၢ်, တပာ်ပှၤဒ်ပအိၣ်ဒီးတၢ်ဒဲးဘးဘၣ်. ပမၤတၢ်ဒဲးဘး, ဘၣ်ဆၣ်တပာ်ပှၤဒ်ပမ့ၢ်ပှၤတၢ်ဒဲးဘးဖိဘၣ်, ပျၢ်ပှၤခဲလၢာ်လီၤ. ဘၣ်ဆၣ် ကစၢ်ယွၤပျၢ်ပတၢ်ဒဲးဘးန့ၣ် ဒ်သိးပကဟဲက့ၤဆူအအိၣ်ဒီးရ့လိာ်သးဒီးအီၤတပတီၢ်န့ၣ် အါတက့ၢ် တၢ်နါအသးသ့ၣ်တဖၣ်တအဲၣ်ဒိးတိၢ်တၢ်ဘၣ်. အဃိတနံၤညါပကဆိကမိၣ်ထံထံဆးဆးနီၤ. ကစၢ်ယွၤပျၢ်ပတၢ်ဒဲးဘးန့ၣ် ဒ်သိးပကဟဲက့ၤရ့လိာ်ပသးဒီးအီၤ. ဘၣ်ဆၣ်တနံၤညါအံၤ နကလဲၤရ့လိာ်နသးဒီးကစၢ်ယ့ၣ်ၡူးခရံာ်အဂီၢ်, နကရ့လိာ်က့ၤနသးဒီးကစၢ်ယွၤခီဖျိလၢခရံာ်အသွံၣ်အဂီၢ်န့ၣ် နလဲၤလၢတၢ်အၢအသးဝဲန့ၣ်အိၣ်လၢနပူၤန့ၣ် ကစၢ်ယွၤတတူၢ်လိာ်နၤဘၣ်နီၤ. အဝဲအံၤပကဘၣ်ဆိကမိၣ်လီၤတံၢ်လီၤဆဲး, ဒ်သိးထွံၣ်ပိာ်ပခံတဒု ပတသ့ၣ်ညါဘၣ်ဆၣ်သနာ်က့ဒီး သးမံညီဆ့ၣ်နီၤအိၣ်လၢစပွဲခိၣ်န့ၣ် ပတၢ်လဲၤဖီၣ်အူဖီၣ်ဃ့အီၤ သးမံညီဖိလီၤအံၤလီၤကွံန့ၣ် ပလဲၤပသးသးမံညီဃ့ၢ်လီၤ. ဘၣ်မနုၤအဃိလဲၣ်, ထွံၣ်ပိာ်ပခံ, သးမံညီဒီးထွံၣ်န့ၣ်မ့ၢ်အိၣ်လီၤသးတသ့ဘၣ်, မ့ၢ်တၢ်ထီဒါနီၤ. ဘၣ်ဆၣ်သနာ်က့ဒီး သးမံညီတဟီထီၣ်ထွံၣ်ဝဲန့ၣ်ဘၣ်. ထွံၣ်ဝဲန့ၣ် ပှၤလၢအကဘၣ်ဟီထီၣ်အမူဒါန့ၣ် မ့ၢ်ဒၣ်ပဝဲပနီၢ်ကစၢ်ဒၣ်ပဝဲလီၤနီၤ. ထွံၣ်တနီၤနီၤ နမၤယိယိတန့ၢ်ဘၣ်, နကဘၣ်မၤခးကၠၣ်ကၠၣ်မိၣ်ဝဲဒၣ်နီၤ. အဃိတနံၤညါအံၤ အါတက့ၢ်ဝဲပသးမံလၢ မ့ၢ်လၢပနာ်ခရံာ်လံအဃိ ပျၢ်ပတၢ်ဒဲးဘးဝံၤလံ ဒီးပသးမံဖဲန့ၣ် တကတၢၢ်ဒံးဘၣ်ဒီပုၢ်ဝဲၢ်, ခရံာ်အတၢ်တိာ်ပာ်လၢအပျၢ်ပတၢ်ဒဲးဘးန့ၣ် အဲၣ်ဒိးဖီၣ်အူဖီၣ်ဃာ်က့ၤပှၤဒီး အဲၣ်ဒိးဆိၣ်ဂ့ၤဆိၣ်ဝါပှၤဒီး အဲၣ်ဒိးကတိၤတၢ်ဒီးပှၤအဃိန့ၣ် တၢ်လီဝဲပက မိတ်သဟာယ ပကလဲၤဆူအအိၣ် ပန့ၢ်ဘၣ်က့ၤတၢ်ခွဲးတၢ်ယာ်လၢပကဘၣ်လဲၤဆူခရံာ်အအိၣ် ဘၣ်ဆၣ်တနံၤညါအံၤ နဲနလဲၤတဘျီဘျီနကဆိကမိၣ်လီၤသးလၢနလဲၤကစီဒီ, ဘၣ်ဆၣ်နလဲၤဒီး တၢ်ဒဲးဘးလၢနမၤအီၤန့ၣ် ကစၢ်ယွၤတထံၣ်ဘၣ်နီၤ. ဘၣ်ဆၣ်ကစၢ်ယွၤထံၣ်ဝဲဒၣ် တၢ်ဒဲးဘးအခိၣ်ဆၢၣ်လၢအအိၣ်လၢနပူၤလၢအမၢနမၤတၢ်ဒဲးဘးတခါဒီး နလဲၤဒီးယွၤတသ့ဘၣ်န့ၣ် တနံၤညါအံၤပကဆိကမိၣ်တၢ်ဝဲအံၤလီၤတံၢ်လီၤဆဲး. ဘၣ်မနုၤအဃိလဲၣ်န့ၣ် အဝဲန့ၣ်န့ၣ်ပှၤကိးအီၤလၢပှၤအလီၢ်လံၤ, လၢပှၤအလီၢ်လံၤန့ၣ် ပလဲၤဆူယွၤအအိၣ်တသ့ဘၣ်. အဃိန့ၣ် ကစၢ်ယွၤပာ်ဖျါဝဲဒၣ်လီၤ. စပံးထံအသီန့ၣ် ကဘၣ်အိၣ်ဒၣ်လၢထံဒၢတၢ်ဖံးအသီ, တၢ်ကူတၢ်ကၤအသီန့ၣ် ကဘၣ်ဆါကျါလီၤတၢ်ကူတၢ်ကၤအသီန့ၣ် အဝဲအံၤန့ၣ် အဲၣ်ဒိးဒိလီၤဝဲဒၣ်နီၤ. ကစၢ်ယ့ၣ်ၡူးခရံာ်ကတိၤတၢ်သ့ၣ်တဖၣ်အံၤ ပကဆိကမိၣ်အီၤထံထံဆးဆးဒီး ပကနၢ်ပၢၢ် ခီဖျိလၢယွၤအသးစီဆှံအိးထီၣ်ပမဲာ်နီၤ. တၢ်လၢပှၤအလီၢ်လံၤန့ၣ် စးထီၣ်လၢ 1 မိၤၡ့ ဆၢဒိၣ် 3 အဆၢဖိ 24 ဖဲန့ၣ်ကဒဲကးန့ၣ် အဝဲန့ၣ်မ့ၢ်ပှၤတဂၤလၢအညိကွံာ်ကစၢ်ယွၤ, ညိကွံာ်ကစၢ်ယွၤ, ဒီးဃၣ်အသးဆူမုၣ်ကီၤလံၢ်အအိၣ်, လဲၤတၢ်ခီဖျိလၢအတၢ်ဂ့ၤတၢ်ဝါ, အဝဲန့ၣ်န့ၣ်မ့ၢ်ဝဲဒၣ်ပှၤအလီၢ်လံၤ. ဆိကမိၣ်ဝဲလၢတၢ်မၤဂ့ၤတၢ် တၢ်အိၣ်မူဂ့ၤဂ့ၤအဃိန့ၣ် တၢ်ကတုၤလၢယွၤအအိၣ်, နီၢ်နီၢ်တခီန့ၣ် ပှၤအလီၢ်လံၤန့ၣ်မ့ၢ်ပှၤလၢအညိကွံာ်ယွၤဝံၤဒီး ဃၣ်အခိၣ်ဆူမုၣ်ကီၤလံၢ်အအိၣ်, ဒီးလဲၤဝဲဒၣ်လၢအတၢ်ဂုာ်ကျဲးစၢးမၤတၢ်ဂ့ၤ, အဝဲန့ၣ်န့ၣ်ပှၤအလီၢ်လံၤနီၤ. တနံၤညါအံၤ ကစၢ်ယွၤအဲၣ်ဒိးမၢပအိၣ်မူလၢအဂ့ၤဘၣ်ဆၣ် ပဂုာ်ကျဲးစၢးအိၣ်မူန့ၣ် တသးလီဝဲဘၣ်. သးလီဝဲဒၣ်လၢ ယွၤအသးစီဆှံကမၤစီဆှံပှၤအဝဲန့ၣ်လီၤနီၤ. အဝဲန့ၣ်ပကဘၣ်နၢ်ပၢၢ်ကစၢ်ယွၤအနံၤစနဲၣ်နီၤ. တဲဃာ်ပှၤလၢလံာ်စီဆှံပူၤအဆၢအါကံလီၤ. အဃိသတးဒီး ပှၤအလီၢ်လံၤန့ၣ် ညိကွံာ်ယွၤမး လဲၤဆူမုၣ်ကီၤလံၢ်အအိၣ်သ့အသိးန့ၣ်, တနံၤညါအံၤနမ့ၢ်စံးလီၤနသးလၢပှၤအသီန့ၣ် တၢ်အဆိကတၢၢ်န့ၣ် နကဘၣ်ညိကွံာ်မုၣ်ကီၤလံၢ် တၢလီၤအဝဲန့ၣ်န့ၣ် ဝံၤမး နကဘၣ်လဲၤဆူယွၤအအိၣ်လၢတၢ်နာ်ခရံာ်အကျဲ, အဝဲန့ၣ်တဒ်သိးဘၣ်. နတညိကွံာ်မုၣ်ကီၤလံၢ်ဘဲန့ၣ် နလဲၤဆူယွၤအအိၣ်န့ၣ် မ့ၢ်ဒၣ်မုၣ်ကီၤလံၢ်လှဲဃာ်နၤလီၤ. နလဲၤတတုၤဘၣ်, နလဲၤတသ့ဘၣ်နီၤ. ဆိကမိၣ်နီၤ, ဆိကမိၣ်သ့နီၤ, ပဆိကမိၣ်ထံထံဆးဆးသ့လီၤ. ဘၣ်မနုၤအဃိလဲၣ်, တၢ်ခံခါအံၤ ဖဲကစၢ်ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်အဆၢကတီၢ်န့ၣ် လဲၤဖဲလဲၣ်ဖဲလဲၣ် တၢ်နါမူထံၣ်အီၤန့ၣ် တၢ်နါပျံၤအီၤ, တၢ်နါတဲအီၤလၢ နဟဲဆိအဆၢကတီၢ်တဘၣ်ဒံးဘၣ်, ဒီးတဘၣ်မၤဒံးပှၤတဂ့ၤ, ထံၣ်လီၤအသးတသ့ဘၣ်တၢ်ခံဂၤန့ၣ်. အဃိသတးဒီးတနံၤညါအံၤ နမ့မ့ၢ်ပှၤတဂၤလၢအလဲၤဆူကစၢ်ယွၤအအိၣ်လၢတၢ်နာ်ယ့ၣ်ၡူးခရံာ်အကျဲန့ၣ် အဆိကတၢၢ်နကဘၣ်ညိကွံာ် သးအအၢ, တၢ်အၢ, မုၣ်ကီၤလံၢ်အစုၣ်အပျၢ်, မှောင်မိုက်တန်ခိုး ဝိညာဉ်ဆိုးလၢနပူၤနီၤ. အဝဲအံၤန့ၣ် ပတတဲလၢ healing and deliverance အ line ဘၣ်နီၤ. အဝဲအံၤမ့ၢ်ဒၣ်ခရံာ်ဖိတဂၤအ standard ဖိဒံးလီၤ. အဝဲမ့ၢ်ဒၣ်တၢ်ယိယိဖိလၢ ဘၣ်မနုၤအဃိလဲၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲတဲဝဲဒၣ် သုမ့ၢ်နာ်ယၤန့ၣ် တၢ်လၢအကမၤသးဒီးသုတဖၣ် သုကဟီထီၣ်ကွံာ်တၢ်နါလၢယမံၤန့ၣ် ဘၣ်မနုၤအဃိလဲၣ်, ဘၣ်မနုၤအဃိဟ့ၣ်ဂၤဝဲတၢ်စိကမီၤဝဲအံၤလဲၣ်န့ၣ် အလီၢ်အိၣ်ဒိၣ်မးလၢတနံၤညါအံၤ ပကဘၣ်ဟီထီၣ်ကွံာ်တၢ်သ့ၣ်တဖၣ်နီၤ. တၢ်သ့ၣ်တဖၣ်အံၤ နမ့ၢ်တဟီထီၣ်ဘၣ်န့ၣ် အဝဲန့ၣ်ထီဘိထီဘိလီၤ. အဂဲၤဆၢထၢၣ်မၤတံာ်တာ်နၤလၢ တၢ်အိၣ်မူအပူၤသ့လၢတၢ်ဂ့ၢ်အါမံၤနီၤ. အဃိန့ၣ်တနံၤညါအံၤ 2 ကရံၣ်သူး အဆၢဒိၣ် 5, 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် အဝဲတဲဝဲဒၣ်နီၤ, ပှၤတဂၤမ့ၢ်အိၣ်လၢခရံာ်အပူၤ, ဒီးမ့ၢ်အမ့ၢ်တၢ်တ့အသီ, တၢ်အသီန့ၣ်ကဘၣ်အိၣ်ဒၣ်လၢခရံာ်အပူၤလီၤ. တမ့ၢ်လၢပတၢ်ဂုာ်ကျဲးစၢးအိၣ်မူသီဘၣ်. ဘၣ်ဆၣ်နအိၣ်လၢခရံာ်အပူၤဘၣ်ဒ်ဒၣ် ခရံာ်ကမၤသီနၤလီၤန့ၣ်. အဝဲအံၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဆူၣ်ကွံာ်တၢ်အိၣ်မူခဲလၢာ်ဒီး တၢ်အးလီၤတၢ်အိၣ်မူလၢကစၢ်ယွၤစုပူၤန့ၣ် အဝဲန့ၣ်န့ၣ် မ့ၢ်ဝဲဒၣ်တၢ်အသီနီၤ. အဃိန့ၣ် တၢ်နါအသး ပလဲၤတၢ်ဒီးခရံာ်အအိၣ်တသ့ဘၣ်အဃိန့ၣ် ပမ့ၢ်အဲၣ်ဒိးလဲၤလၢခရံာ်အအိၣ်ဒီးအလီၢ်အိၣ်ဒိၣ်မးလၢပကဘၣ်ဟီထီၣ်ကွံာ်. တနံၤညါအံၤ နဟီထီၣ်ကွံာ်ခဲအံၤသ့, နဟီထီၣ်ကွံာ်လၢနလီၢ်သ့, နကဘၣ်ဟီထီၣ်ကိးဆၢကတီၢ်ဒဲးလီၤ. ဒ်ဟံၣ်အသီတဖျၢၣ်, ဟံၣ်အသီတဖျၢၣ်န့ၣ် နဖီအသီထဲလဲၣ်တၢ်လီၤ, နကဘၣ်ခွဲးသိၣ်ခွဲးပျီအီၤကိးနံၤဒဲးမးသီလီၤအသိးန့ၣ်လီၤ. သးသမူန့ၣ် ပတူၢ်လိာ်ခရံာ်ဝံၤအလီၢ်ခံန့ၣ် ပကဘၣ်ဟီထီၣ်ကွံာ်တၢ်တဂ့ၤတဝါသ့ၣ်တဖၣ်ကိးဆၢကတီၢ်ဒဲး, ပသ့ၣ်ညါလီၤပသးန့ၣ် အဝဲဟဲနုာ်ဝဲတဘျီလၢတၢ်တဘၣ်လီၢ်ဘၣ်စးမၤသးလၢဟံၣ်ပူၤဃီပူၤနီၤ. အဃိန့ၣ် တၢ်လၢတၢ်ကဲထီၣ်အသးသ့ၣ်တဖၣ်န့ၣ် တၢ်ခဲလၢာ်အိၣ်ဒီးအခီပညီ, ပအဲၣ်ဒိးအီၣ်တၢ်န့ၣ် အခီပညီပသးဝံၤအဃိ, ပအဲၣ်ဒိးမံန့ၣ်မ့ၢ်ဝဲဒၣ်လၢပလီၤဘှံးအဃိ, ဒ်န့ၣ်အသိးလီၤ ပအဲၣ်ဒိးမၤတၢ်ဒဲးဘးန့ၣ် မ့ၢ်ဝဲဒၣ်လၢတၢ်မနုၤအဃိလဲၣ်. လံာ်စီဆှံတဲဘၣ်ပှၤတဆၢလၢယၤကိာ်အဆၢဒိၣ် 1 အဆၢဖိ 14, 15 နီၤ. လံာ်ယၤကိာ်အဆၢဒိၣ် 1 အဆၢဖိ 14, 15 န့ၣ် ဘၣ်ဆၣ်ဒီး တုၤပှၤတဂၤဂၤအသးကွံဒၣ်ဝဲထုးအီၤ, ဒီးကလံၤန့ၢ်အီၤဒီးအဝဲဒၣ်ဘၣ်တၢ်လ့ပစီအီၤလီၤ. လၢခံက့ၤဒီးတၢ်သးကွံန့ၣ်ဒၢထီၣ်ဒီးဆံးစၢ်တၢ်ဒဲးဘးလီၤ. တနံၤညါအံၤဖဲပမ့ၢ်တၢ်တသွံၣ်ဃီတညၣ်ဃီဒီးကစၢ်ခရံာ်, ခီဖျိလၢတၢ်အီၣ်ကိၣ်ဒီးအီစပံးထံခါအံၤန့ၣ် ကစၢ်ယ့ၣ်ၡူးခရံာ်တဘၣ်အသးလၢပကဒၢထီၣ်, ပကဒၢထီၣ်တၢ်သးကွံဘၣ်နီၤ. ကစၢ်ယ့ၣ်ၡူးခရံာ်ဘၣ်အသးလၢပကဘၣ်ဒၢထီၣ်တၢ်ညိကွံာ်ပသး, တၢ်ညိကွံာ်ပတၢ်သးကွံနီၤ. အန့ၣ်မးပကအိၣ်ဖျဲၣ်ဒီးခရံာ်အဖိ, မ့မ့ၢ်တခီတနံၤညါအံၤ ပမ့ၢ်ဒၢထီၣ်ဒၣ်တၢ်သးကွံဒ်န့ၣ် တဲဝဲဒၣ်အဆၢကတီၢ်မ့ၢ်ဘၣ်ဒီးကဆံးစၢ်ဝဲဒၣ်တၢ်ဒဲးဘးအဖိ, တၢ်ဒဲးဘးနီၤ. အဝဲတနံၤညါအံၤ တၢ်တခါလၢပကဘၣ်ဆိကမိၣ်အလီၤတံၢ်လီၤဆဲးအံၤန့ၣ် မ့ၢ်ပဒၢဃာ်တၢ်မနုၤလၢပပူၤလဲၣ်. ဒီးဒ်ပဒၢဃာ်တၢ်အဝဲန့ၣ်ဒီး အဝဲကအိၣ်ဖျဲၣ်ဝဲလီၤ. ဒီးလီၤဆီဒၣ်တၢ် တၢ်လၢပဖိကဒိၣ်ထီၣ်အဂီၢ်န့ၣ် တမ့ၢ်လၢပဒုးအီၣ်အတၢ်အီၣ်လၢအဘၣ်ဘျီးဘၣ်ဒါအဃိအဝဲဒိၣ်ထီၣ်ဘၣ်. တၢ်အီၣ်လၢပဒုးအီၣ်အဂီၢ် ဒီးတၢ်အီၣ်အဝဲန့ၣ်အဝဲကဘၣ်အီၣ်, တၢ်ခံမံၤအံၤကဘၣ်လဲၤဒၣ်ဒ်သိးသိးမးဖိအံၤဒိၣ်ထီၣ်. မိၢ်ပၢ်ဒုးအီၣ်အဂ့ၤကတၢၢ်ဒ်သိးကသံၣ်သရၣ်မၤလီၤန့ၢ်ဝဲ plan ဃာ်ဝဲအသိးဘၣ်ဆၣ် ဖိမ့ၢ်တအီၣ်န့ၣ် ဖိတဒိၣ်ထီၣ်ဘၣ်. အဃိတနံၤညါအံၤ သူၣ်ဂ့ၢ်သးကျိၤလၢအမ့ၢ်ပဖးလံာ်စီဆှံဃ့ဘါထုကဖၣ်တၢ်န့ၣ် မ့ၢ်ဘၣ်ဆၣ်သနာ်က့ဒီး သးသမူလၢအအိၣ်လၢပပူၤအီၤန့ၣ် အီၣ်တၢ်အီၣ်ဝဲအံၤကစီဒီဧါ. အဂ့ၢ်ဒ်အံၤ, တၢ်ဒဲးဘးအကစၢ်, တၢ်ဒဲးဘးဒ်နတမၤဘၣ်, ဘၣ်ဆၣ်တၢ်ဒဲးဘးအကစၢ်လၢ အအဲၣ်ဒိးမၢနမၤတၢ်ဒဲးဘးတခါအံၤ နမ့ၢ်တဟီထီၣ်ကွံာ်အီၤဒီး ယွၤအသး နဟ့ၣ်ဒုးအီၤတၢ်အီၣ်ဘၣ်ဆၣ် တအီၣ်ဝဲအဃိန့ၣ် ဒိၣ်ထီၣ်ဝဲတသ့အဃိန့ၣ် နတၢ်အိၣ်မူန့ၣ် တမ့ၢ်လၢနကကလၢၤဘၣ်ခရံာ်ဖိအယၣ်သၣ်ဘၣ်. ပှၤခရံာ်ဖိအယၣ်သၣ်န့ၣ် နကကလၢၤဘၣ်အဂီၢ်န့ၣ် နကဘၣ်ညိကွံာ်တၢ်ခဲလၢာ်, ညိကွံာ်နသး ဝံထီၣ်နထိၣ်ဆူညါ. အဃိန့ၣ်တနံၤညါအံၤမ့ၢ်ဝဲဒၣ်တၢ်တခါလၢတၢ်ကါဒိၣ်ဒိၣ်မး, ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲဟ့ၣ်ဃာ်ပှၤတၢ်ခွဲးတၢ်ယာ်လၢလၢပှဲၤပှဲၤလီၤ. လၢပညိကွံာ်ဒၣ်ဝဲပကစၢ်သ့လီၤ. မၤကွၢ်, နမၤကွၢ်ဒီးနသ့ၣ်ညါလီၤနီၤ. တလါညါအံၤ ဒ်ခိၣ်နၢ်သ့ၣ်တဖၣ်ပနီၣ်ဃာ်ဝဲလၢအမ့ၢ်ဝဲဒၣ် ခရံာ်ဖိဟံၣ်ဖိဃီဖိအလါအသိးန့ၣ်, မ်လီၤလီၤဆီဆီတလါညါအံၤဒုး ပကမၤန့ၢ်ခရံာ်ဖိဟံၣ်ဖိဃီဖိအယၣ်သၣ် အလၢအပှဲၤအဂီၢ်, ဂုာ်ကျဲးစၢး ဟီထီၣ်ကွံာ်ပှၤတၢ်တဂ့ၤတဝါလၢပူၤလၢခရံာ်အမံၤ, ဟီထီၣ်ကွံာ်ကွၢ် ပကမၤန့ၢ်ခရံာ်ဖိအယၣ်သၣ်, ခရံာ်ကဟဲပၢပဟံၣ်ဒီး ကလီၤဆီန့ၢ်နံၣ်အဂၤန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးတၢ်ကစီၣ်ဖုၣ်ကိာ်ဖိလၢမုၢ်ဂီၤနၣ်ရံၣ်လီၤ. ယွၤကဆိၣ်ဂ့ၤကလုၢ်ကထါ ဒီးယွၤပှၤဂီၢ်မုၢ်ကိးဂၤဒဲး, ယွၤသးစီဆှံကမၤထီၣ်ဒီးကဒုးနၢ်ပၢၢ်တၢ်သးစၢ်ဒီးက့ၤဆိကမိၣ်က့ၤ တၢ်ဒဲးဘးအခိၣ်ဆၢၣ်တခါအံၤ မ့ၢ်ယဟီထီၣ်ကွံာ်အီၤဝံၤလံဧါ. တၢ်ဘျုး.